ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး, လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, လၢသုဆီၣ်ထွဲမၤစၢၤ, လၢသုနုာ်လီၤကနၣ်မ့ၢ်ဂ့ၤ, နီၣ်ဟ့ၣ်ခီမ့ၢ်ဂ့ၤ, ဒုးဘျးစဲဘူးသုသးတဂၤဒီးကိးဒံနီၢ်ဒဲး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ်နီၢ် အဲၣ်ဒိးတဲပၠးကဒီးသုတၢ်ကစီၣ်သီတခါနီၢ်, အဝဲအံၤတၢ်ကစီၣ်ခိၣ်တီန့ၣ်နီၢ် တဲဝဲဒၣ်, ကသံၣ်သရၣ်မုၣ်မိၢ်ဒၢတဂၤန့ၣ်နီၢ်, အဝဲအဖိန့ၣ်ဒီး ဟးဂီၤကွံာ်ဝဲဒၣ်အဖိန့ၣ်ဒီးသံဝဲဒၣ်, ဖဲလၢ ဘၣ်တၢ်လဲၤမၤတပျံၤတပျိၤအီၤလၢ အဝဲမၤတၢ်လၢတၢ်ဆါဟံၣ်ပူၤဆၢကတီၢ်န့ၣ်လီၤ. အဝဲပတဲပၠးသု, ကသံၣ်သရၣ်မိၢ်ဒၢတဂၤနီၢ်, အဝဲန့ၣ်ဒီးဒၢပှၢ်လံနီၢ်, ခီဖျိလၢပှၤလဲၤမၤတပျံၤတပျိၤအဃိန့ၣ်နီၢ် အဝဲအဖိန့ၣ်ဒီးသံဝဲဒၣ်လၢဟၢဖၢပူၤ, ပကတဲပၠးသုဘၣ်ဃးတၢ်ဟဲကဲထီၣ်သး ဒီးတၢ်ကစီၣ်န့ၣ်နီၢ် တဲဝဲဒၣ်ဒ်အံၤနီၢ်, အကဲ ဟဲကဲသးလၢ Florida နီၢ်, Florida ပှၤဆါတဂၤန့ၣ်နီၢ် အဝဲန့ၣ်ဒီးမ့ၢ်ဝဲဒၣ်ပှၤဆါလၢအအိၣ်ဝဲဒၣ်ဒီး ခိၣ်နူာ်ဒီး သးအတၢ်ဆိကမိၣ်သ့ၣ်တဖၣ်န့ၣ် အတၢ်ဆူးတၢ်ဆါမ့ၢ်နီၢ်, အဝဲ တကတီၢ်န့ၣ်နီၢ် အဝဲန့ၣ်ဒီး ဘၣ်ကွၢ်ဆၢၣ်မဲာ်ဒီးတၢ်လၢအမၤန့ၣ် တၢ်သံတၢ်ပှၢ်လၢ အဒုးအိၣ်ထီၣ်ဝဲဘၣ်ဃးဒီးလၢတၢ်လၢ အတ တိာ်ပညိၣ်ပာ်ဝဲသ့ၣ်တဖၣ်နီၢ်, အမၤဝဲန့ၣ်ဒီးတအဲၣ်ဒိး တဆိကမိၣ်လၢကမၤသံဝဲဘၣ်နီၢ်, ဘၣ်ဆၣ်ဒီးနီၢ် အတၢ်န့ၣ်ဒီးဟဲကဲထီၣ်သးလၢတၢ်သံတၢ်ပှၢ်အဃိန့ၣ်နီၢ်, အဝဲန့ၣ်ဒီးဘၣ်တၢ်အီၣ်လီၤ ဘၣ်တၢ်ဟံးထီၣ်န့ၢ်အဂ့ၢ်ဝီနီၢ်, ခီဖျိလၢအဝဲန့ၣ်ဒီး လဲၤမၤတပျံၤတပျိၤဝဲဒၣ်ကသံၣ်သရၣ်မုၣ်မိၢ်ဒၢတဂၤနီၢ်, လၢအဒုးအိၣ်ထီၣ်ဝဲဒၣ် တၢ်သံတၢ်ပှၢ်လၢ ကသံၣ်သရၣ်မုၣ်မိၢ်ဒၢတဂၤန့ၣ် အဖိသံဝဲဒၣ်လၢအဟၢဖၢပူၤနီၢ်, အဝဲဘၣ်ဃးဒီးလၢ တၢ်ကစီၣ်ပာ်ဖျါထီၣ်ဝဲနီၢ် ဖဲလၢပှၤဖီၣ်ဝံၤဆၢကတီၢ်န့ၣ်လီၤနီၢ်. ဒီးပှၤဆါတဂၤနီၢ် အဝဲန့ၣ် ကဲဝဲဒၣ်ပှၤဆါတဂၤဘၣ်ဃးဒီးလၢ mental health နီၢ် အဝဲ တၢ်ဆါနီၢ် အဝဲ ဒီး မ့ၢ်စ့ၢ်ကီးပှၤမၤကမၣ်တၢ်ဖိတဂၤနီၢ် အဝဲန့ၣ်ဒီးအိၣ်ဝဲဒၣ် 53 နံၣ်နီၢ်, အဝဲန့ၣ်ဒီးဘၣ်တၢ်ဖီၣ်အီၤ ဘၣ်တၢ်အီၣ်လီၤခီဖျိလၢအဝဲ ဒုးအိၣ်ထီၣ်ဝဲဒၣ်တၢ်သံတၢ်ပှၢ်နီၢ် လၢဖိသၣ်ဖိတဂၤလၢတအိၣ်ဖျဲၣ်ဘၣ်နီၢ် အဝဲသံဝဲဒၣ်လၢအမိၢ်ဟၢဖၢပူၤနီၢ်, ဒီးအဝဲန့ၣ်ဒီး ဘၣ်တၢ်ဟံးထီၣ်န့ၢ်အဂ့ၢ်ဝီဘၣ်ဃးဒီးလၢ အဝဲအတၢ်မၤ လၢအအၢအသီဒီး ဘၣ်ဃးဒီးလၢအမၤဒၢၣ်ဝဲဒၣ်ကသံၣ်သရၣ်မုၣ်မိၢ်ဒၢတဂၤန့ၣ်လီၤနီၢ်. ဒီးတကတီၢ်အံၤန့ၣ်နီၢ် အဝဲန့ၣ်ဒီး ပှၤဆါတဂၤနီၢ် လၢမ့ၢ်ပှၤမၤကမၣ်တၢ်တဂၤန့ၣ်နီၢ် အဝဲန့ၣ်ဒီးဘၣ်တၢ်ဒုးဃာ်အီၤလၢ စဲမလိၤနီၢ် အဝဲကီၢ်ရ့ၣ်အဃိာ်ပူၤနီၢ် အဝဲပှၤဒုးဃာ်ဘၣ်ကၠီဖဲန့ၣ်နီၢ်, ဘၣ်မနုၤလဲၣ်နီၢ် တကတီၢ်အံၤ အဝဲတဲစ့ၢ်ကီးဝဲဒၣ်နီၢ် ခီဖျိလၢ ပှၤမၤကမၣ်တၢ်တဂၤန့ၣ်နီၢ် အဝဲန့ၣ်ဒီး ပှၤဃုနီၢ်ပီးရီ လၢ အဝဲကဘၣ်ထီၣ်ရူၢ်ထီၣ်တ့ၢ်နီၢ် ပှၤဃုနီၢ်တဘၣ်ဒံးဘၣ်အဃိန့ၣ်နီၢ် တကတီၢ်န့ၣ်ဒီး အဝဲပှၤ ပာ်လီၤန့ၢ်အီၤ မုၢ်နံၤမုၢ်သီလၢကဘၣ်ထီၣ်ကဒီးခိးအသီတဝီန့ၣ် လၢ 2022 လါ January 11 သီ ဂီၤခီ 9 နၣ်ရံၣ်န့ၣ်လီၤနီၢ် အဝဲကဘၣ်ထီၣ်ကဒီးခိးသီတဝီနီၢ် ဒီးတဲဝဲဒၣ်နီၢ် တၢ်လၢအဟဲကဲထီၣ်သးလၢတမုာ်တလၤ တၢ်လၢဟဲကဲထီၣ်သးအၢအၢသီသီ တၢ်လၢဟဲကဲထီၣ်သးလီၤသူၣ်ဘၣ်ဖှီၣ်သးဘၣ်ဖှီၣ်သ့ၣ်တဖၣ်န့ၣ်နီၢ် ကဲထီၣ်သးဖဲလၢ Saturday နီၢ် လၢမ့ၢ်ဝဲဒၣ် Orlando အဝဲ Seminole အတၢ်ဆါဟံၣ်နီၢ် Seminole တၢ်ဆါဟံၣ်နီၢ် အဝဲ ဒီးပၢၤကီၢ်န့ၣ်နီၢ် တဲဝဲဒၣ် အဝဲ ဘၣ်ဃးဒီးလၢနီၢ် အဝဲ ကသံၣ်သရၣ်မုၣ်တဂၤန့ၣ်နီၢ် အဝဲန့ၣ်ဒီးဟ့ၣ်ဝဲဒၣ် တၢ်ပှၤဆူးပှၤဆါ အကသံၣ်န့ၣ်ဒီးဖဲလၢ အဝဲမၤတၢ်ဘၣ်ဃးဒီးလၢပှၤဆူးပှၤဆါ ဘၣ်ဃးဒီးလၢ အအိၣ်ဒီးခိၣ်နူာ်ဒီးသးတၢ်ဆိကမိၣ်တၢ်ဆါသ့ၣ်တဖၣ် အဝဲမၤတၢ်ဘၣ်ဃးလၢတၢ် အ department တခါန့ၣ်မ့ၢ်နီၢ် အဝဲ ဖဲအမၤတၢ်ဆၢကတီၢ်န့ၣ်နီၢ် တဲဝဲဒၣ်နီၢ် ပှၤဆါတဂၤနီၢ် လၢမ့ၢ်ဝဲဒၣ်ပှၤမၤကမၣ်တၢ်ဖိတဂၤန့ၣ်နီၢ် အဝဲန့ၣ်ဒီးလဲၤဝဲန့ၢ်ဝဲဒၣ်လၢရူၢ် ဒီးအဝဲန့ၣ်ဒီး မၤတပျံၤတပျီၤဝဲဒၣ်နီၢ် ကသံၣ်သရၣ်မုၣ်တဂၤန့ၣ် နးနးကလဲာ်နီၢ် ဒီးတဲကဒီးဒၣ်ဒ်နီၢ် ဖဲလၢပှၤဖီၣ်အဆၢကတီၢ်န့ၣ်နီၢ် အဝဲ တၢ်ပာ်တၢ်ကစီၣ်ပာ်ဖျါထီၣ်ဝဲနီၢ် အဝဲန့ၣ်ဒီး ဖဲလၢအလဲၤနုာ်ဝဲဒၣ်လၢ ရူၢ်နီၢ် လၢကသံၣ်သရၣ်မုၣ်ဟ့ၣ်ဝဲဒၣ်ကသံၣ် လၢပှၤဆါအဂၤဆၢကတီၢ်န့ၣ်နီၢ် အဝဲန့ၣ်ဒီးလၢလဲၤနုာ်ဝဲဒၣ်တဘျီဃီန့ၣ်ဒီး ဆီၣ်သဖှိဝဲဒၣ်ကသံၣ်သရၣ်မုၣ်ဂၤန့ၣ်လၢတၢ်ကပၤနီၢ် တငီၢ်တံၢ်ဝဲ ဝံၤလီၤန့ၣ်နီၢ် ခးပူၤ တၢ်ကစီၣ်ပာ်ဖျါထီၣ်ဝဲနီၢ် ခးပူၤဝဲ ကသံၣ်သရၣ်မုၣ်ဂၤန့ၣ်နီၢ် ထူတံၢ်ဝဲဝံၤထူတံၢ်က့ၤ ထူတံၢ်ဝံၤထူတံၢ်က့ၤနီၢ် ဘၣ်မနုၤလဲၣ်နီၢ် ကသံၣ်သရၣ်မုၣ်တဂၤန့ၣ်နီၤ အဝဲန့ၣ်ဒီးတကတီၢ်န့ၣ်ဒီး အဝဲဒၢဝဲဒၣ် ဒၢပှၢ်လံမး ဒၢဝဲဒၣ်န့ၢ်လၢ8 လါလံနီၤ 7 န့ၣ်ဒီး 32 နွံနီၤ အဒၢန့ၢ်ဝဲဒၣ်8 လါလံနီၤ အဝဲဖဲလၢတၢ်မၤတပျုၤတပျီၤဆၢကတီၢ်န့ၣ်နီၤ အဝဲဒၢပှၢ်အဃိန့ၣ်နီၤ အဝဲတၢ်ဟဲကဲထီၣ်သးဒီးအီၤနီၤ ဒီးဖဲလၢ ပှၤမၤကမၣ်တၢ်ဖိတဂၤန့ၣ်နီၤ အဝဲန့ၣ်ဒီးလဲၤနုာ်ဒၣ်လၢရူ မၤတပျံၤတပျီၤလၢဆၢကတီၢ်န့ၣ်နီၤ ပှၤမၤတၢ်ဖိမ့ၢ်ဂ့ၤ ဒီးပှၤမၤတၢ်ဘၣ်ဃးဘံၣ်ဘၢသ့ၣ်တဖၣ်န့ၣ်ဒီး ကဘၣ်လဲၤနုာ်ဝဲဒၣ်ဒီဒူၣ်ဒီထၢဒ်သိးဒီးကလဲၤထုးထီၣ်ဝဲမးနီၤ ဘၣ်မနုၤပှၤဂၤန့ၣ် ခီဖျိလၢအဝဲမ့ၢ်ပှၤတဂၤလၢနီၢ်ဒိၣ်နီၢ်ထီအဃိန့ၣ်နီၤ နကလဲၤမၤတဂၤခံဂၤန့ၣ်ဒီး နထုးထီၣ်တန့ၢ်ဘၣ်ဒ်နီၤ အဃိန့ၣ် ပှၤလိၣ်ဝဲဒၣ်ပှၤကညီအါအါ ဒ်သိးဒီးကလဲၤထုးထီၣ်က့ၤဝဲဒၣ် ပှၤမၤကမၣ်တၢ်ဖိတဂၤန့ၣ် တၢ်ချၢခံ ဒ်သိးဒီးအဝဲသုတမၤဘၣ်ဒိလၢ ကသံၣ်သရၣ်မုၣ်တဂၤလၢာ်တဂ့ၤနီၤ ဒီးတဲစ့ၢ်ကီးဝဲဒၣ်နီၤ ကသံၣ်သရၣ်မုၣ်တဂၤန့ၣ်နီၤ ပှၤဆါတဂၤဃီလၢအတၢ်လဲၤမၤဘၣ်ဒိတဂၤန့ၣ်နီၤ အဝဲတမ့ၢ်ဝဲဒၣ်ပှၤဆါတဂၤလၢအကဘၣ်ကွၢ်ထွဲဝဲဘၣ်မးနီၤ အဃိန့ၣ်နီၤ ပှၤဆါတဂၤန့ၣ် အဝဲ အကသံၣ်သရၣ်လၢအဂၤတဂၤ ဘၣ်ဆၣ်ဒီးအဝဲလဲၤမၤတပျံၤတပျီၤ လဲၤမၤဒၢဝဲဒၣ် ကသံၣ်သရၣ်မုၣ်လၢအဂၤတဂၤ အဝဲလဲၤနုာ်ဒီးတတဲဒၣ်နီတမံၤအတၢ်သီၣ်တၢနီၤ လဲၤဝဲနုာ်ဒီးမၤတပျံၤတပျီၤဝဲဒၣ် ကသံၣ်သရၣ်မုၣ်တဂၤန့ၣ် နးနးဖှီၣ်ဖှီၣ်န့ၣ်လီၤနီၤ ဒီး ဖဲလၢနီၤ Saturday န့ၣ်နီၤ အဝဲန့ၣ်ဒီး ပှၤဆါတဂၤနီၤ လၢမ့ၢ်ပှၤမၤကမၣ်တၢ်ဖိတဂၤန့ၣ်နီၤ အဝဲန့ၣ်ဒီးဘၣ်တၢ်ဒုးဃာ်အီၤဖဲလၢ တၢ်ဆါဟံၣ်နီၤ ဘၣ်တၢ်ပာ်ဃာ်အီၤဖဲန့ၣ် ဘၣ်မနုၤလဲၣ် လၢ72 နၣ်ရံၣ်တီၢ်ပူၤန့ၣ်နီၤ တၢ်ကမၤကွၢ်က့ၤဝဲဒၣ်တၢ်ဆူးတၢ်ဆါသ့ၣ်တဖၣ်န့ၣ် ဝံၤဘျီန့ၣ်နီၤ အဝဲန့ၣ်ဒီး တၢ်ကလဲၤဟံးန့ၢ်ကဒီးအဂ့ၢ်ဝီ တၢ်ကဆဲးကလဲၤကဒီးဆူမဲာ်ညါတဝီနီၤ ဘၣ်မနုၤလဲၣ် တကတီၢ်ခီဖျိလၢအဝဲန့ၣ်ဒီးမ့ၢ်ဝဲဒၣ် ပှၤတဂၤလၢအိၣ်ဒီးခိၣ်နူာ်ဒီးသးအတၢ်ဆါ အတၢ်ဆိကမိၣ်တၢ်ဆါသ့ၣ်တဖၣ်န့ၣ်အဃိန့ၣ်နီၤ အဝဲန့ၣ်ဒီး ဘၣ်တၢ်အံးထွဲကွၢ်ထွဲအီၤ လၢကသံၣ်သရၣ် ဒ်သိးဒီး အတၢ်သ့ၣ်တဖၣ်န့ၣ် သုတနာ်ထီၣ်လၢၤတဂ့ၤနီၤ ဘၣ်မနုၤလဲၣ် ခီဖျိလၢအဝဲန့ၣ်ဒီး ခိၣ်နူာ်သးတၢ်ဆါ အိၣ်ထီၣ်အသးအဃိန့ၣ်နီၤ အဝဲန့ၣ်ဒီးမၤတပျံၤတပျီၤတၢ်ဖဲလၢအသးစၢၤအီၤဆၢကတီၢ်န့ၣ်လီၤ. ဒီးဖဲလၢနီၤ ကသံၣ်သရၣ်မုၣ်တဂၤန့ၣ်နီၤ တၢ်မၤတပျံၤတပျီၤအီၤ တၢ်မၤဒၢၣ်အဝံၤဆၢကတီၢ်န့ၣ်နီၤ တၢ်ဆှၢဝဲဒၣ်အီၤလၢ တၢ်ဆါဟံၣ်ဘၣ်ဃးဒီးလၢ ပှၤဖိဆံးနီၤ ပှၤအိၣ်ဖျဲၣ် တၢ်ဆါဟံၣ်ဘၣ်ဃးဒီးပှၤမၤကွၢ်တၢ်ဖိသၣ်တၢ်ဆါဟံၣ်နီၤ ဒီး ဖဲလၢနီၤ အဝဲတုၤဝဲဒၣ်လၢတၢ်ဆါဟံၣ်ဆၢကတီၢ်န့ၣ်နီၤ အဝဲန့ၣ်ဒီး မ့ၢ်တၢ်လီၢ်တခါလၢ ကသံၣ်သရၣ်မုၣ်တဂၤန့ၣ် လၢအအိၣ်ပှဲၤဒီးတၢ်မဲာ်ထံမဲာ်နိ တၢ်သူၣ်အုးသးအုးနီၤ ခီဖျိလၢကသံၣ်သရၣ်မၤကွၢ်ဝဲဒၣ်ဖိသၣ်ဖိန့ၣ်နီၤ အဝဲန့ၣ်ဒီး ကသံၣ်သရၣ်သ့ၣ်ညါဝဲဒၣ်လၢဖိသၣ်ဖိန့ၣ်ဒီး အသးဖျၢၣ် အတၢ်ကသါသ့ၣ်တဖၣ်န့ၣ် တအိၣ်လၢၤဘၣ်နီၤ ဒီးအဝဲန့ၣ်ဒီး သးသမူန့ၣ်ဒီး ဖိသၣ်ဖိန့ၣ်ဒီး သးသမူန့ၣ်ဟးထီၣ်ကွံာ်ဝဲဒၣ်နီၤ အဝဲဘၣ်ဃးဒီးလၢ တၢ်ကစီၣ် တဲအါထီၣ်ဝဲ လၢအဝဲလဲၤထီၣ် လဲၤမၤကွၢ်သး လဲၤမၤကွၢ်ဝဲဒၣ်ဖိသၣ်ဝံၤလီၢ်ခံန့ၣ်လီၤနီၤ. ဒီးကသံၣ်သရၣ်မုၣ်တဂၤန့ၣ်နီၤ အဝဲ တဲဝဲဒၣ် တဲပၠးဝဲဒၣ်ပၢၤကီၢ်န့ၣ်နီၤ တချုးဒံးလၢ ပှၤကလဲၤမၤဒၢၣ်အီၤဆၢကတီၢ်န့ၣ်နီၤ အဝဲန့ၣ်ဒီး လၢအပူၤကွံာ်န့ၣ်ဒီး အဝဲတအိၣ်ဒီးတၢ်ဂ့ၢ်ကီဘၣ်ဃးဒီးလၢကသံၣ်ကသီနီတမံၤအီၤမ့ၢ်နီၤ အဝဲအတၢ်အိၣ် အတၢ်ဒၢထီၣ်ဖိဆၢကတီၢ်န့ၣ်နီၤ အတၢ်ခဲလၢာ်န့ၣ်ဒီး လဲၤသးနီၢ်မၢလီၤမ့ၢ်နီၤ တၢ်ကီတၢ်ခဲမနုၤမးတအိၣ်ဘၣ်နီၤ အဝဲန့ၣ်ဒီးခီဖျိလၢ တၢ်မၤတပျံၤတပျၢၤအဃိန့ၣ်နီၤ အဃိန့ၣ်ဒီးအဝဲအံၤတကတီၢ်အံၤ ဟးဂီၤဝဲဒၣ်သံဝဲဒၣ်လၢအမိၢ်ဟၢဖၢပူၤန့ၣ်လီၤနီၤ. ဒီးအဝဲတဲဝဲဒၣ်ပၢၤကီၢ်နီၤ အဝဲနာ်ဝဲဒၣ်လၢနီၤ အဝဲ ဖိသၣ်ဖိန့ၣ်ဒီး တၢ်သံတၢ်ပှၢ် အိၣ်ထီၣ်ဝဲဒၣ်လၢအဒၢလီၢ်ပူၤန့ၣ်နီၤ ခီဖျိလၢ အဝဲန့ၣ်ဒီးဖဲလၢ ပှၤလဲၤမၤတပျံၤတပျီၤဝံၤလီၢ်ခံမ့ၢ်နီၤ အဝဲဘၣ်ဃးဒီးလၢတၢ်ကစီၣ်ပၢၤကီၢ်လၢ အဝဲ တဲပၠးဝဲဒၣ်တၢ်ကစီၣ်နီၤ ဘၣ်ဃးဒီးလၢတၢ်ဟဲကဲထီၣ်သးဒီးကသံၣ်သရၣ်မုၣ် ဒီးပှၤဆါလၢ အဝဲမ့ၢ်ဝဲဒၣ် ပှၤဟဲဒံၣ်ခဲ ဘၣ်ဃးဒီးလၢခိၣ်နူာ်လၢသူၣ်သးအတၢ်ဆိကမိၣ်တကပၤ အဝဲတၢ်မၤတပျံၤတပျီၤန့ၣ်လီၤနီၤ. ဒီး တကတီၢ်အံၤန့ၣ်နီၤ အဝဲန့ၣ်ဒီးဖိသၣ်ဖိန့ၣ်နီၤ အဝဲ ပှၤမ့ၢ်သ့ၣ်ညါဝဲဒၣ်လၢ ပှၤမၤတပျံၤတပျီၤအသံဝဲဒၣ်လၢပှၤခးပုၢ်အီၤ ပှၤခးပုၢ်အမိၢ်သနာ်က့န့ၣ်နီၤ ပၢၤကီၢ်န့ၣ်တကတီၢ်ညါန့ၣ်ဒီး အဝဲ မၤကွၢ်ဝဲဒၣ်ဖိသၣ်ဖိန့ၣ်ဒီး အတၢ်သံန့ၣ်ဒီးလၢကျဲဒ်လဲၣ်ဒ်လဲၣ်နီၤ ဘၣ်မနုၤလဲၣ်နီၤ တၢ်လၢပၢၤကီၢ်န့ၣ်နီၤ ပှၤမ့ၢ်သံနီၤ လၢကျဲတမံၤဂ့ၤတမံၤန့ၣ်ဒီး အဝဲန့ၣ်နီၤ မူဒါအိၣ်လၢကဘၣ်မၤကွၢ်ဝဲနီၤ အဝဲအီၤဒုဒီး ဘၣ်မနုၤလဲၣ် ပှၤတနီၤကျါန့ၣ်နီၤ ခီဖျိလၢ အဝဲန့ၣ်ဒီး အတၢ်ကူၣ်တၢ်ဖးအိၣ်အကလုာ်လုာ်မ့မ့ၢ်ထံနီၤ ပှၤတနီၤကျါန့ၣ်နီၤ အဝဲ ပတဲအဒိလၢအမၤသံပှၤကညီဝံၤလံနီၤ ဘၣ်ဆၣ်ဒီးဃုန့ၢ်ဝဲကျဲလၢအဂၤတဘိ ဘၣ်ဆၣ်ဒီးနီၤ ဖဲလၢပၢၤကီၢ်မ့ၢ်မၤကွၢ်ဝံၤလီၢ်ခံန့ၣ်နီၤ အဝဲတၢ်သံတၢ်ပှၢ်သ့ၣ်တဖၣ်န့ၣ် ဟဲကဲသးလၢကျဲဒ်လဲၣ်ဒ်လဲၣ်န့ၣ်နီၤ အဝဲန့ၣ်ပှၤသ့ၣ်ညါဝဲဒၣ်တဘျီဃီန့ၣ်လီၤနီၤ. အဝဲအံၤ ပတဲဘၣ်သုဘၣ်ဃးဒီးလၢ တၢ်ကစီၣ်တနံၤညါန့ၣ် အဝဲတၢ်ကစီၣ်ပာ်ဖျါထီၣ်ပှဲၤပှဲၤလီၤနီၤ. ဘၣ်ဃးဒီးလၢ ကသံၣ်သရၣ်မုၣ်မိၢ်ဒၢတဂၤန့ၣ်နီၤ ခီဖျိလၢပှၤဆါတဂၤနီၤ အဝဲအိၣ်ဝဲဒၣ်ဒီးခိၣ်နူာ်ဒီးသးတၢ်ဆိကမိၣ်တၢ်ဆါ အဃိန့ၣ်နီၤ အဝဲမၤတပျံၤတပျီၤဝဲဒၣ်ကသံၣ်သရၣ်မုၣ်မိၢ်ဒၢတဂၤန့ၣ် နးနးကလဲာ် ထူတံၢ်ဝဲဝံၤထူတံၢ်က့ၤနီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ ကသံၣ်သရၣ်မုၣ်တဂၤန့ၣ်ဒီး အဖိသံဝဲဒၣ်လၢဟၢဖၢပူၤနီၤ. အဝဲမ့ၢ်တၢ်ကစီၣ်တခါလၢလီၤသူၣ်အုးသးအုးလီၤသူၣ် ဘၣ်ဖှီၣ်သးဘၣ်ဖှီၣ်ဒိၣ်မးနီၤ. ဘၣ်မနုၤလဲၣ်နီၤ ဖဲလၢမိၢ်ဒၢဆၢကတီၢ်န့ၣ်နီၤ အဝဲသ့ၣ်န့ၣ်ဒီးကဟုကယာ်လီၤနီၢ်ကစၢ်သးနီၤ. ဘၣ်မနုၤလဲၣ် နဒၢပှၢ်ဆၢကတီၢ်န့ၣ်နီၤ နမ့ၢ်လီၤဃံၤစ့ၢ်ကီးဒီး နဖိကဘၣ်ဒိဝဲစ့ၢ်ကီးနီၤ. ဘၣ်ဆၣ်ဒီးအဝဲတၢ်ဟုကယာ်အိၣ်နီၤ. ဘၣ်ဆၣ်ဒီးလၢတၢ်ဟဲကဲထီၣ်သးသတူၢ်ကလာ်လၢပှၤလဲၤတငီၢ်တံၢ်အီၤ ပှၤလဲၤခးပၢၤအဃိန့ၣ်နီၤ အဝဲန့ၣ်ဒီးဖိဟးဂီၤဝဲဒၣ်န့ၣ်လီၤ. ဒီးပတဲဘၣ်သု အဝဲမ့ၢ်ဒၣ်ပှဲၤလီၤနီၤ. သုနုာ်လီၤကနၣ်မ့ၢ်ဝံၤဒီးသုတဘၣ်သးပ့ၤနီၣ် thumbs up ရ့နီၤ, မၤလီၤစုနၢယဲအံၤနီၤ, ဒီးကွဲးလီၤ comment နီၤ, ဒီးပှၤလၢတနုာ်ဘျးစဲဘူးသးသ့ၣ်တဖၣ်နီၤ သုကနုာ်လီၤဒုးဘျးစဲဘူးသုသးနီၤ. တၢ်ကစီၣ်လၢဟဲပိာ်ထွဲထီၣ်ခံ လၢပအဲၣ်ဒိး ဒုးနၢ်ဟူ ဒုးသ့ၣ်ညါသုသ့ၣ်တဖၣ်ကပိာ်ထွဲထီၣ်ခံဒီးသုကနၢ်ဟူဘၣ်သုကသ့ၣ်ညါဘၣ်တဘျီဃီန့ၣ်လီၤနီၤ. ဒီးဟ့ၣ်ဂံၢ်ဘါနီၤ လၢနီၤဟ့ၣ်ခီစ့ၢ်ကီးပှၤလၢသုခိၣ်သုဃၢၤနီၤ, အဝဲဒုးကနၣ်စ့ၢ်ကီးပှၤလၢ သုခိၣ်သုဃၢၤဘၣ်ဃးဒီးတၢ်လၢဟဲကဲထီၣ်သးသ့ၣ်တဖၣ်န့ၣ်လီၤနီၤ. ဒီးအဲၣ်ဒိးဆၢဂ့ၤဆၢဝါဘၣ်က့ၤသုလၢ မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီ ကဟဲစိာ်န့ၢ်သုတၢ်သူၣ်ဖှံသးညီ တၢ်သူၣ်ခုသးခု တၢ်အီၣ်ကုၢ်အီပှဲၤ လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤနီၤ. တၢ်ဘျုး.